နံၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနံၤညါအံၤ ယအိၣ်ဒီးတၢ်ကစီၣ်လၢအဝဲ Matichon Online တခါ အဝဲကွဲးဖျါထီၣ်ဝဲဒၣ်ဘၣ်ဃးဒီး TPS အဂ့ၢ်အကျိၤ လၢအပူၤကွံာ်လၢညါန့ၣ်ဒီး TPS န့ၣ် ယတဲဂုာ်တံၤဖိသကိးဖိသ့ၣ်တဖၣ်တဘျီလံ. တၢ်လၢ TPS န့ၣ်ဒီး အကဲဝဲဒၣ် ပှၤကီၢ်ပယီၤဖိလၢအသုဝဲသ့ၣ်တဖၣ်လဲၤစံၣ်အိၣ်ကဒုဝဲဒၣ်လၢအမဲရကၤကီၢ်, အသုဝဲသ့ၣ်တဖၣ်န့ၣ် တမ့ၢ်တပူၤဃီဒီးပှၤ ဒုက္ခသည် သ့ၣ်တဖၣ်ဘၣ်ဒီး အသုဝဲန့ၣ်ကဲဝဲဒၣ် ပှၤစံၣ်တၢ်ကီတၢ်ခဲ စံၣ်ပဒိၣ်အတၢ်လူၤဖှီၣ်လူၤလိၤလီၤ. ပှၤသ့ၣ်တဖၣ်အံၤန့ၣ် လဲၤအိၣ်ကဒုဝဲဒၣ်လၢအမဲရကၤကီၢ်န့ၣ်ဒီး ဖဲန့ၣ်န့ၣ် အမဲရကၤကီၢ် ဟ့ၣ်ဝဲဒၣ်တၢ်ကဟုကယာ်, ပှၤနီၣ်ဂံၢ်ကအိၣ်ဝဲဒၣ် 4000 ဃၣ်ဃၣ်, ပှၤ TPS တဒူၣ်န့ၣ် အကစီၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါန့ၣ်ဒီး Matichon Online ကွဲးလီၤဝဲဒၣ်ခိၣ်တီတဲဝဲဒၣ် ศาลสหรัฐ เบรกคำสั่งรัฐบาลทรัมป์ ยกเลิกสถานะคุ้มครองชั่วคราวต่อผู้อพยพเมียนมา အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢပှၤလၢအ break ဃာ်ဝဲဒၣ် အမဲရကၤကီၢ်ခိၣ် Donald Trump အတၢ်နဲၣ်လီၤလၢတဲဝဲဒၣ်တကဟုကယာ် ပှၤ TPS သ့ၣ်တဖၣ်လၢၤဘၣ်အံၤန့ၣ် ပှၤလၢအ break တၢ်န့ၣ်မ့ၢ်ဝဲဒၣ် အမဲရကၤစံၣ်ညီၣ်ကွီၢ်လၢလီၢ်ခၢၣ်သးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 24 သၢ 2026 ဖဲမုၢ်ဆါခီ 12 နၣ်ရံၣ် 19 ပနံး ဖဲတကၠိဖိဒ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် Reuters အတၢ်ကစီၣ်နၤဧၢ. အဝဲပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်စံၣ်ညီၣ်ကွီၢ်လၢလီၢ်ခၢၣ်သးလၢကီၢ်အမဲရကၤန့ၣ်ဒီး အဝဲပာ်ဖျါထီၣ်ဝဲဒၣ် ဖဲလါထီၣ် 23 သီ ကဘၣ်ဖဲမနၤ ဖဲမနၤလီၤ လၢယိၤအနီၣ်ထိၣ် မ့မ့ၢ်လၢအမဲရကၤန့ၣ်ဒီး ကဘၣ်ဝဲဒၣ် 23 သီန့ၣ် တဲဝဲဒၣ်လၢ အမဲရကၤပဒိၣ်လၢအမ့ၢ်ဝဲဒၣ် Donald Trump လၢအပူၤကွံာ်န့ၣ်ဒီး တဲဝဲဒၣ် ပှၤလၢအဟဲအိၣ်ကဒုလၢ TPS သ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ်ဒီး တဟ့ၣ်ဝဲဒၣ်တၢ်ကဟုကယာ်လၢၤဘၣ်. ခီဖျိလၢတၢ်ဒ်န့ၣ်အဃိန့ၣ်ဒီး တဲဝဲဒၣ်ပှၤ TPS သ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီရးမး လၢအသုဝဲသ့ၣ်တဖၣ်န့ၣ် တၢ်ခွဲးတၢ်ယာ်အိၣ် လၢကဘၣ်တၢ်နီၣ်က့ၤအသုဝဲသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်စံၣ်ညီၣ်ကွီၢ် အမံၤဝဲဒၣ်လၢ Matthew Kennelly အဝဲကဲဝဲဒၣ်စံၣ်ညီၣ်ကွီၢ်လၢလီၢ်ခၢၣ်သးလၢအအိၣ်ဝဲဒၣ်လၢ Chicago ခီဖျိလၢအဝဲဒၣ်တၢ် break ဃာ်ဝဲဒၣ် အမဲရကၤကီၢ်ခိၣ်အတၢ်နဲၣ်လီၤတခါန့ၣ်ဒီး ပှၤလၢဘၣ်တၢ်ကဟုကယာ်အီၤလၢ TPS န့ၣ် အဂၤ 4000 န့ၣ် အသုဝဲသ့ၣ်တဖၣ်န့ၣ်ဒီး အခီပညီတဘၣ်တၢ်နီၣ်က့ၤအသုဝဲသ့ၣ်တဖၣ်ဒံးဘၣ်န့ၣ်လီၤ. စံၣ်ညီၣ်ကွီၢ် Kelly န့ၣ် အဝဲစံးဝဲဒၣ်ကကါအံၤ လၢအပူၤကွံာ်န့ၣ်ဒီး ပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤလၢတဲဝဲဒၣ်လၢပတဟ့ၣ်တၢ်ကဟုကယာ် လၢပှၤ TPS လၢၤဘၣ်န့ၣ် ပှၤလၢအပာ်ဖျါထီၣ်တၢ်န့ၣ် အမံၤလၢ Kristi Noem အဝဲမ့ၢ်ဝဲဒၣ်ပဒိၣ် ဘၣ်ဃးဒီး တၢ်ဟဲနုာ်လီၤထံကီၢ်သ့ၣ်တဖၣ်အပဒိၣ်ဖးဒိၣ်တဂၤညါ ဖဲန့ၣ်န့ၣ်ဒီး စံၣ်ညီၣ်ကွီၢ်တဲဝဲဒၣ်လၢ Kristi Noem အတၢ်ပာ်ဖျါန့ၣ် တအိၣ်ဒီးတၢ်အုၣ်သးလီၤတံၢ်လီၤဆဲးဒံးဘၣ် တဲဝဲဒၣ်ကကါဒ်န့ၣ် အဃိသတးဒီးန့ၣ် 26 သီလၢကဘၣ်တၢ်မၢဝဲဒၣ်ပှၤ TPS သ့ၣ်တဖၣ် ဟးထီၣ်ကွံာ်ဝဲဒၣ်လၢအမဲရကၤကီၢ်ပူၤန့ၣ် ကဘၣ်တၢ်သုးကွံာ်အီၤ ဒီးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် တဲဝဲဒၣ်လၢ စံၣ်ညီၣ်ကွီၢ်န့ၣ် ကဟံးန့ၢ် ဒီးကဟဲထီၣ်တၢၣ်ပီၣ်ကဒီးဝဲဒၣ် လၢခဲကတလါ လါ February ထီၣ် 6 သီတဘျီကဒီးန့ၣ်လီၤ. ဆူမဲာ်ညါအသီတအါလၢၤက့ဘၣ်နၤ အဝဲစံးဝဲဒၣ်ကကါအံၤနီၤ စံၣ်ညီၣ်ကွီၢ်န့ၣ် တဲဝဲဒၣ်လၢ ศาลไม่สามารถมองเห็นเหตุผลที่แท้จริงของการตัดสินใจ စံၣ်ညီၣ်ကွီၢ်န့ၣ် အဝဲဒၣ်ပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်တၢ်ဂ့ၢ်တၢ်ကျိၤ လၢအမဲရကၤပဒိၣ်လၢကပတုာ်ကွံာ်ဝဲဒၣ် TPS အတၢ်ကဟုကယာ်အံၤန့ၣ် စံၣ်ညီၣ်ကွီၢ်ထံၣ်ဝဲဒၣ်လၢတဲဝဲဒၣ် ပကတဲကလဲၣ်ဃီလဲၣ် တၢ်အုၣ်သးလီၤတံၢ်လီၤဆဲးအမိၢ်လံၤမိၢ်ပှၢ်သ့ၣ်တဖၣ်လၢကဘၣ်နီၣ်က့ၤပှၤသ့ၣ်တဖၣ်အံၤန့ၣ် တထံၣ်န့ၢ်ဝဲဒၣ်အမိၢ်လံၤမိၢ်ပှၢ်လၢတၢ်အုၣ်သးလီၤတံၢ်လီၤဆဲးဒံးဘၣ် တဲဝဲဒၣ်ကကါဒ်န့ၣ် အခီပညီန့ၣ် အဲၣ်ဒိးစံးဝဲဒၣ်လၢ ကီၢ်ပယီၤပူၤန့ၣ် ဖဲန့ၣ်အခါန့ၣ် လၢကီၢ်ခိၣ် Donald Trump အဝဲမၢဝဲဒၣ် TPS သ့ၣ်တဖၣ်က့ၤ တကဟုကယာ်ဝဲဒၣ်လၢၤဘၣ်. ဖဲန့ၣ်အခါန့ၣ် အဝဲတဲဝဲဒၣ်လၢတၢ်အိၣ်သးဂ့ၤထီၣ်လံမး. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် စံၣ်ညီၣ်ကွီၢ်တဲဝဲဒၣ်လၢ ပတထံၣ်တၢ်ဆီတလဲလီၤတိၢ်လီၤဆီလီၤတံၢ်လီၤဆဲး လၢကီၢ်ပယီၤပူၤအိၣ်ထီၣ်နီတမံၤဒံးဘၣ်. အဲၣ်ဒိးစံးဝဲဒၣ်ကကါန့ၣ်န့ၣ် ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ် ทั้งนี้ รัฐบาลทรัมป์ประกาศเมื่อเดือนพฤศจิกาที่ผ่านมาว่า จะยุติสถานะทางกฎหมายชั่วคราว สำหรับผู้อพยพชาวเมียนมาในสหรัฐ တဲဝဲဒၣ်လၢ အမဲရကၤကီၢ်ခိၣ်န့ၣ် ပာ်ဖျါထီၣ်ဝဲဒၣ်လၢလါနိၣ်ဝ့ဘၢၣ် ဖဲမဟိတနံၣ် တဲဝဲဒၣ်လၢကပတုာ်ကွံာ်တၢ်ကဟုကယာ်ပှၤ TPS သ့ၣ်တဖၣ်အံၤ တဲဝဲဒၣ်. ဘၣ်မနုၤအဃိသတးလဲၣ် တဲဝဲဒၣ်လၢပှၤသ့ၣ်တဖၣ်န့ၣ် အထံအကီၢ်န့ၣ် တၢ်ဒုးတၢ်ယၤသ့ၣ်တဖၣ် လီၤစှၤလံ တဲဝဲဒၣ်. ဝံၤဘျီန့ၣ် လၢကီၢ်ပယီၤပူၤန့ၣ်ဒီး တၢ်ဃုထၢမနုၤမတၤသ့ၣ်တဖၣ်န့ၣ် အိၣ်ထီၣ်လံ. အဃိသတးဒီး Donald Trump တဲဝဲဒၣ်လၢဖဲန့ၣ်အဆၢကတီၢ်ခါန့ၣ် တၢ်အိၣ်သးလၢကီၢ်ပယီၤပူၤဂ့ၤထီၣ်လံ. အဃိသတးဒီးန့ၣ် တလိၣ်ပကဟုပကယာ်ပှၤသ့ၣ်တဖၣ်အံၤလၢၤဘၣ်. အဲၣ်ဒိးစံးဝဲဒၣ်ခီဖျိလၢတၢ်အိၣ်သးဂ့ၤထီၣ်လံဒီးသုက့ၤသ့လီၤ. အေးအေးဆေးဆေးလီၤ. အဲၣ်ဒိးစံးဝဲဒၣ်ကကန့ၣ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ် อย่างไรก็ตาม สหประชาชาติ ประเทศตะวันตกหลายประเทศ และองค์กรสิทธิมนุษยชนต่างมองว่า การเลือกตั้งดังกล่าวเป็นเพียงการจัดฉาก အဃိသတးဒီးတဲဝဲတမံၤဂ့ၤတလါဂ့ၤ အဝဲဒၣ် UN မ့ၢ်ဂ့ၤ ဒီးကီၢ်မုၢ်နုာ်ကီၢ်တဘျုးဘ့ၣ်ညါ ဒီးပှၤခွဲးယာ်ဂ့ၢ်ဝီလၢဟီၣ်ခိၣ်ဒီတဖျၢၣ်န့ၣ် အဝဲထံၣ်ဝဲဒၣ်လၢတဲဝဲကီၢ်ပယီၤအတၢ်ဃုထၢန့ၣ် တမ့ၢ်တၢ်နီၢ်ကီၢ်ဘၣ် မ့ၢ်ဒၣ်တၢ် သရုပ်ဆောင် တၢ်ဂဲၤဒိတၢ်လီၤ တဲဝဲဒၣ်. ขณะที่รายงานสิทธิมนุษยชนล่าสุดของกระทรวงการต่างประเทศสหรัฐระบุว่ายังมีปัญหาการละเมิดสิทธิมนุษยชนอย่างร้ายแรงในเมียนมา နထံၣ်န့ၣ် တဲဝဲဒၣ် ဖဲအဆိအချ့န့ၣ် ပှၤခွဲးယာ်ဂ့ၢ်ဝီ လၢအမဲရကၤကီၢ်လီၤ ပာ်ဖျါထီၣ်ဝဲဒၣ်လၢကီၢ်ပယီၤပူၤန့ၣ် အိၣ်ဒီးတၢ်လုၢ်သ့ၣ်ခါပတာ်ပှၤခွဲးယာ်ဂ့ၢ်ဝီ အၢအၢသီသီဒံးဒၣ်တၢ်လီၤ တဲဝဲဒၣ်. ဝံၤဘျီန့ၣ်ဒီးကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲ ความเคลื่อนไหวดังกล่าวของรัฐบาลทรัมป์ ก่อให้เกิดความกังวลต่อผู้อพยพชาวเมียนมา ที่อาจจะถูกบังคับให้เดินทางกลับประเทศเมียนมา ထံၣ်န့ၣ် ဖဲအပူၤကွံာ်လါနိၣ်ဝ့ဘၢၣ်န့ၣ်ဒီး တၢ်ကစီၣ်ဟးထီၣ်ဝဲဒၣ်လၢအမဲရကၤကီၢ်ခိၣ် Donald Trump တကဟုကယာ်ပှၤ TPS လၢၤဘၣ်ဝံၤဘျီန့ၣ် ပှၤတဲဝဲဒၣ် ပှၤကီၢ်ပယီၤဖိသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီဒိၣ်မး လၢကဘၣ်တၢ်မၢဆူၣ်အသုဝဲသ့ၣ်တဖၣ်က့ၤ တဲဝဲဒၣ်. အဃိသတးဒီးန့ၣ် တဲဝဲ ซึ่งยังคงเผชิญความวุ่นวายทางการเมืองนับตั้งแต่กองทัพก่อรัฐประหารเมื่อปี 2021 ဘၣ်မနုၤအဃိသတးလဲၣ် တဲဝဲဒၣ် တၢ်ဘံဘူစၢၤသၢသ့ၣ်တဖၣ်န့ၣ် ကဲထီၣ်ဝဲဒၣ်သးစးထီၣ်လၢ ပယီၤဟံးဝဲဒၣ်တၢ်စိတၢ်ကမီၤ ဖဲ 2021 သုးသ့ၣ်တဖၣ် ဟံးဝဲဒၣ်တၢ်စိတၢ်ကမီၤလၢ 2021 ဝံၤ အလီၢ်ခံ ဒီးဘၣ်တၢ်ဖီၣ်ထီၣ်ဝဲဒၣ်တၢ်စုကဝဲၤ ထီဒါဝဲဒၣ် ပယီၤသုးပဒိၣ်ဒီထံဒီကီၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ် မ့မ့ၢ်ကန့ၣ်ခီန့ၣ်ဒီး စံၣ်ညီၣ်ကွီၢ်အတၢ်စံၣ်ညီၣ်န့ၣ်ဒုးဘၣ်လံ. ဘၣ်မနုၤအဃိသတးလဲၣ် စံၣ်ညီၣ်ကွီၢ်အဲၣ်ဒိးစံးဝဲဒၣ်လၢ နတဲလၢကီၢ်ပယီၤပူၤတၢ်မုာ်တၢ်ခုၣ်လံ, နတဲလၢကီၢ်ပယီၤပူၤတၢ်ဃုထၢသ့ၣ်တဖၣ် အိၣ်ထီၣ်လံ, တၢ်ဒုးတၢ်ယၤတအိၣ်လၢၤဘၣ်န့ၣ် စံၣ်ညီၣ်ကွီၢ်န့ၣ် အဲၣ်ဒိးစံးဝဲဒၣ်လၢ ဒ်သိးဒီးအမဲရကၤပဒိၣ်စံးဝဲဒၣ်ကကန့ၣ်အသိးန့ၣ် လၢတၢ်မ့ၢ်အတၢ်တီန့ၣ် ပတထံၣ်တၢ်မၤသးဒ်န့ၣ်ဒံးဘၣ်. အခီပညီန့ၣ် ပတထံၣ်လၢတၢ်ဒုးတၢ်ယၤပတုာ်ကွံာ်ဒံးဘၣ်, ပတထံၣ်လၢအမဲရကၤကီၢ်ပူၤန့ၣ် တၢ်မုာ်တၢ်ခုၣ်ထီၣ်လံဘၣ်, ဒ်သိးဒီးအမဲရကၤပဒိၣ်တဲဝဲဒၣ်အသိးန့ၣ် ပတထံၣ်ဒံးဘၣ်. အဃိသတးဒီးန့ၣ် လၢတၢ်ကနီၣ်စံၣ်ကွံာ် တၢ်တကဟုကယာ်ပှၤ TPS သ့ၣ်တဖၣ်လၢၤဘၣ်အံၤန့ၣ် ပက break ဆိပာ်စၢၤအီၤန့ၣ်လီၤ. ပှၤတၢ်တခါန့ၣ်ဒုး ဆိကမိၣ်သးပှၤလၢအအိၣ်ဝဲဒၣ် လီၤဆီလိာ်သးပှၤကီၢ်ပယီၤ လၢအအိၣ်လဲၤအိၣ်ကဒု လဲၤစံၣ်ထီၣ်အသး လဲၤအိၣ်ခုၣ်အိၣ်ကဘၣ် စံၣ်ဝဲဒၣ်တၢ်ကိၢ်တၢ်ဂီၤလၢပှၤလူၤဖီၣ်အီၤမ့ၢ်ဂ့ၤ ပှၤလူၤစၢအီၤမ့ၢ်ဂ့ၤ လၢအအိၣ်ဝဲဒၣ်လၢ TPS အတၢ်ကဟုကယာ်သ့ၣ်တဖၣ်န့ၣ်ဒုး သုကဘၣ်စံးဘျုးစံးဖှိၣ်အမဲရကၤအစံၣ်ညီၣ်ကွီၢ် တဒူၣ်ဃီတဂၤဃီလၢပာ်ဖျါထီၣ်ဝဲဒၣ်မံၤလၢ Matthew Kennelly တဒူၣ်အံၤဒိၣ်မး, နဘၣ်စံးဘျုးအီၤဖးဒိၣ်လီၤ. ဘၣ်မနုၤအဃိသတးလဲၣ်, ပကတဲတ့ၢ်မးလၢအသုဝဲသ့ၣ်တဖၣ်န့ၣ် အိၣ်ဒီးမဲာ်အတၢ်ထံၣ်လၢအမ့ၢ်မဲာ်ချံ, အတၢ်ထံၣ်လၢအမ့ၢ်အတီဒံး ခီပညီန့ၣ်ဒီး တအၢအၢအီအီ တ yes တ okay ပီၣ် အဝဲဒၣ်အမဲရကၤကီၢ်ခိၣ် Donald Trump အခံဘၣ်. အမ့ၢ် yes okay ပီၣ် အမဲရကၤကီၢ်ခိၣ် Donald Trump အခံန့ၣ်ဒုး နပှၤ TPS အဂၤ 4000 ဘၣ်ကၢထီၣ်ဘၣ်ဝံထီၣ်ထၢၣ်လံ ဘူးထီၣ်လံ, 26 သီအံၤလီၤ လၢဂီၤတနံၤနီၢ်ဆိလီၤ. လၢဂီၤခဲတဂီၤနီၢ်ဆိလီၤ. အဃိသတးဒီးန့ၣ် အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ဟူးတၢ်ဂဲၤဖးဒိၣ်တခါ ဒီးလါထီၣ် 6 သီလၢလါ February န့ၣ်ဒီး စံၣ်ညီၣ်ကွီၢ် ကတဲဝဲဒၣ် จะไต่สวนคดีนี้อีกครั้งหนึ่ง ကဟံးန့ၢ်တၢ်ဂ့ၢ်တၢ်ကျိၤတခါအံၤ ဟဲက့ၤ ပဲာ်ထံနီၤဖးဝဲဒၣ်တဘျီကဒီး ဒီးပဆၢမုၢ်လၢ်လၢ ပှၤ TPS သ့ၣ်တဖၣ်အံၤန့ၣ်ဒီး ကဒိးန့ၢ်ဘၣ် တၢ်သးကညီၤ လၢအဝဲဒၣ်စံၣ်ညီၣ်ကွီၢ်အအိၣ်တဘျီကဒီးန့ၣ်လီၤ. မ့မ့ၢ်ကန့ၣ်န့ၣ်ဒီး ယဆိကမိၣ်သးဒီးကမ့ၢ်ဝဲဒၣ် တၢ်ဂ့ၤလၢပှၤသ့ၣ်တဖၣ်အံၤအဂီၢ် ဘၣ်မနုၤအဃိသတးလဲၣ် တၢ်အိၣ်သးလၢခဲခါအံၤန့ၣ် ဒုးသးဒ်သိးလၢပသ့ၣ်ညါတၢ်အသိးလီၤ. နမ့ၢ်တဲလၢတၢ်ဒုးတၢ်ယၤတအိၣ်လၢၤဘၣ်ဒီး အတမ့ၢ်ဘၣ်. တၢ်ဃုထၢဝံၤလံ နဆိကမိၣ်သးလၢတၢ်မုာ်တၢ်ခုၣ်ကကဲထီၣ်သး အတမ့ၢ်ဘၣ်. အတမ့ၢ်ဘၣ်. ပှၤဃုထၢတၢ် ပှၤဃုထၢတၢ်လၢတၢ်ဒုးတၢ်ယၤပူၤလီၤ. ယဆိကမိၣ်သးလၢ ပှၤဖိသၣ်မးန့ၣ်သ့ၣ်ညါဝဲဒၣ်ဒံး အဃိသတးဒီးန့ၣ် အဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤတခါ မ့ၢ်တၢ်သးခုမး လၢပှၤ TPS သ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ်တၢ်ထံၣ်လၢအတလီၤပလိာ်လိာ်သးဒီး အမဲရကၤကီၢ်ခိၣ်ဘၣ်တခါ လၢစံၣ်ညီၣ်ကွီၢ်မး စံၣ်ညီၣ်ကွီၢ်အတၢ်ထံၣ်လၢတလီၤပလိာ်လိာ်အသးဒီး အမဲရကၤကီၢ်ခိၣ်ဘၣ်တခါ ဘၣ်ဃးဒီး TPS အဂ့ၢ်အကျိၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.